ပှၤတဲလီၤလၢယဆၢလီၤအဲၣ်သးလၢပှၤအမဲာ်ညါ, ယတဆၢလီၤအဲၣ်သးဘၣ်, ယတဲဒၣ်သ့စဲအံၤလီၤမး, နာ်က့ နကွၢ် တၢ်န့ၣ်လီၤနီၤ, ပှၤညီလၢတဲလၢယဆၢလီၤအဲၣ်သးန့ၣ် ယထဲး video တဘိအံၤန့ၣ် ထံၣ်လီၤဝဲနီၤ. တဲဝဲဒၣ်လၢ ဖိဒိၣ်မုၣ်ဂၤန့ၣ် အတဲဝဲဒၣ်လၢ ပှၤတဲအီၤလၢအဆၢလီၤအဲၣ်အသးလီၤ. တၢ်တမ့ၢ်ဂီၤအဆၢလီၤအဲၣ်အသးဘၣ်, အတၢ်ကတိၤဖိလၢအတဲဝဲသ့ၣ်တဖၣ်န့ၣ် အတမ့ၢ်လၢအဆၢလီၤအဲၣ်အသး, အဝဲဒၣ်န့ၣ် အတိၤတၢ်သ့ကဲန့ၣ်လီၤဒီး ပှၤတဲလၢအဆၢလီၤအဲၣ်အသးဘၣ်, အကစၢ်နာ်က့ အတူၢ်ဝဲတန့ၢ်ဘၣ်ဒီး အဝဲကစၢ်ဘၣ်တဲလီၤဝဲ Facebook ပူၤဒီး ဘၣ်မၤပှၤကသ့ၣ်ညါက့ၤအဃိန့ၣ် အဝဲတဲလီၤက့ၤဝဲ Facebook ဒီး အမ့ၢ်ဖိဒိၣ်မုၣ်နီၤ, နဒ် တံတံဝဲန့ၣ်နာ်က့ တံတံဝဲနာ်က့ အတဲအသ့ယဲလီၤ, ဖးတံတံန့ၣ်မး လၢညါ အတဲအသ့ယဲလီၤနာ်က့န့ၣ် ပှၤတဲတံတံဒ်သိး အတဲနၤလီၤ, အတဲဝဲဒၣ်လၢတံတံန့ၣ် အဆၢလီၤအဲၣ်အသးမး, နီၢ်နီၢ်န့ၣ် တံတံန့ၣ် အတဲအသ့ယဲလီၤမး, အဝဲဒၣ်န့ၣ် အတမ့ၢ်အဆၢလီၤအဲၣ်သးဘၣ် တံတံဝဲန့ၣ်မး, တံတံဝဲန့ၣ် အတမ့ၢ်ဆၢလီၤအဲၣ်သးဘၣ်, အတဲအသ့ယဲလီၤ, အဝဲအပာ်တၢ်ကိၢ်သ့ယဲလီၤ, အဃိန့ၣ် ပှၤတဲလၢအဆၢလီၤအဲၣ်သး, ပှၤတဲလၢယဆၢလီၤအဲၣ်သးန့ၣ် ယကနၣ်တမုာ်ယဲကီးဘၣ်, နာ်က့ဖဲန့ၣ်အခါတံတံန့ၣ်မး အဝဲဒၣ် Facebook နၤတအိၣ်ဝဲ YouTube နၤတအိၣ်, တံတံဝဲတဲလၢတံတံဆၢလီၤအဲၣ်သးနာ်က့ တံတံကဘှီဆဲးက့ၤတၢ်က့ တံတံမၤတသ့ ပှၤလဲၤတဲလၢအဆၢလီၤအဲၣ်သးန့ၣ်မး, တမ့ၢ်ထဲလၢပှၤဂုၤအဂၤဘၣ်, ယတဲနၤန့ၣ်မး, အဝဲဒၣ်န့ၣ် နညါညါန့ၣ် အမ့ၢ်တံတံတဲဒၣ်တဘျီဘျီန့ၣ် အတဲလၢ တံတံဆၢလီၤအဲၣ်သးမး, နီၢ်နီၢ်န့ၣ် တံတံတဲဆၢလီၤအဲၣ်သး, တံတံအတၢ်အိၣ်မူန့ၣ် ယၤအံၤလီၤ, မ့ၢ်ထံမုၢ်ကနၤန့ၣ် တဲဒၣ်သ့ယဲလီၤ, ယမ့ၢ်ထံၣ်နညါညါညါန့ၣ်မး, တံတံမ့ၢ်တဲ နဒိၣ်တၢ်လီၤ ခီပညီလီၤအဲၣ်ညါဒီး နဒိၣ်တၢ်လီၤအဲၣ်ညါဒီး အဝဲဒၣ် နဒိၣ်တၢ်လီၤဒိၣ်တၢ် ထုးန့ၢ်ယသူ ထုးန့ၢ်ယသး, ယမ့ၢ်တဲလီၤယဲမး အဝဲဒၣ်တဲဆၢလီၤအဲၣ်သး, နီၢ်နီၢ်န့ၣ် တံတံတဲဆၢလီၤအဲၣ်သး, တံတံ အတဲအသ့ယဲလီၤ, ဒ်သိးဖိဒိၣ်မုၣ်န့ၣ်လီၤ, အဃိန့ၣ် တံတံနာ်က့ဒီး မၤတဘၣ်ဂီၢ်ဘၣ်, တံတံနာ်က့ဒီး တံတံတဒိၣ်တဂ့ၤ ဒ်သိးနၤဘၣ်မးနီၤ, နာ်က့ နဲန့ၣ် နမ့ၢ်တတဲလၢနတဲလၢနဆၢလီၤအဲၣ်သးဝဲနာ်က့ နလီၤအဲၣ်မး တံတံဝဲတံတံတလီၤအဲၣ်ဘၣ်နာ်က့, တံတံတမ့ၢ်တံတံတလီၤအဲၣ်နာ်က့ တမ့ၢ်တံတံလၢအတဲလၢကသ့ယၤန့ၣ် တမ့ၢ်လၢတံတံအဆၢလီၤအဲၣ်သးဘၣ်မး, နီၢ်နီၢ်န့ၣ် တံတံန့ၣ် အတဲသ့ယဲလီၤ, ပှၤတသ့ၣ်ညါဘၣ် အဃိန့ၣ် နဘၣ်ပျၢ်တၢ်ကမၣ်လီၤ ဖိဒိၣ်မုၣ်နီၤ, တဲနၤ နတဲအသ့ယဲန့ၣ် နဘၣ်တဲယၤလီၤ, နတဲအတသ့ယဲန့ၣ် နတကတဲယၤလဲၣ် နတဲကသ့နီတမံၤလၢ်, အဃိန့ၣ် နတဲအသ့ယဲန့ၣ် နဘၣ်တဲသ့, တဲယဲန့ၣ်လီၤ, တံတံနာ်က့ တံတံဝဲနာ်က့န့ၣ်လီၤ, တံတံတဲသ့ယဲန့ၣ် တံတံသ့ယဲလီၤ, အဃိန့ၣ် တံတံတခဲဘၣ် ပှၤဂၤတၢ်ကတိၤန့ၣ် ဖိဒိၣ်မုၣ်နီၤ, တံတံတဲနၤ ပှၤတၢ်ကတိၤန့ၣ်မး နလၢခဲဘၣ် နတဲအသ့ယဲန့ၣ် နဘၣ်တဲယဲန့ၣ်လီၤ, အဃိန့ၣ်ဒီး ပတဲအသ့ယဲ ပတဲ ကွၢ်ပှၤကဟဲတဲပှၤ တလိၣ်ပခဲဘၣ်, နဝဲ ပဝဲဒၣ်န့ၣ် ပထးခိၣ်ပတဲန့ၣ် ပတဲယဲအဃိန့ၣ် ပှၤတနီၤကတဲလၢပဆၢလီၤအဲၣ်သး, နာ်က့နတဘၣ်ခဲဘၣ်နီၤ ဖိဒိၣ်မုၣ်နီၤ, ယထံၣ်ဘၣ်န video လၢနတဲလီၤဒီး နသးတမုာ်ဂီၢ် ယသ့ၣ်ညါလၢနသးတမုာ်ဂီၢ်ဘၣ်, ခီဖျိလၢနတဲထီၣ်ယဲန့ၣ်ဒီး ပှၤတဲလၢနဆၢလီၤအဲၣ်နသးအဃိဒီး နတူၢ်တန့ၢ်ဘၣ်ဒီး နတဲပၠးက့ၤဘၣ် ပနၢ်ပၢၢ်လီၤ, တံတံနာ်က့ တံတံလဲၤခီဖျိဘၣ်အဃိန့ၣ် တံတံတဲကျၢၤက့ၤနၤန့ၣ်ယဲန့ၣ်မး, တလိၣ်ဘၣ်ပှၤတဲန့ၣ် ပှၤတဲဒၣ်ဝဲနၤ တဲဝဲတံတံဝဲတံတံနာ်က့တဲသ့ယဲလီၤနီၤ, တၢ်ဘျုးလီၤ bye bye.